ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ်ဝဲ 9 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ် တခိၣ်တၢ်တဘိန့ၣ် လၢသုးက့သၢလီၢ်ကဝီၤနီၤ လၢဝဲဒၣ် ထၢၣ်လွံၢ်ထူၣ် လီၢ်ကဝီၤဖဲန့ၣ် တၢ်ကဟးဒုးသုးမီၤစိရိၤ တၢ်သံဝဲယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. ဒီးလၢ ကခ့ၣ်ကီၢ်စဲၣ်နီၤ တဖဲတဂီၤညါ ထီၣ်သ့ဝဲဒုးသုးမီၤစိရိၤ အသုးကလၢၤသၢဖျၢၣ် တၢ်ကစီၣ်ပာ်ဖျါတခါဒီးလၢ ယိၤဒိၣ်ကလံၤစိးနီၤ NDAA လီၢ်ကဝီၤ တၢ်ဒုးကစီၣ်တၢ်ဂ့ၢ်ပိာ်ထွဲဒီး အဝဲဒၣ်ဖဲ နီၣ်ဆိနီၤ နီၣ်ဆိတဖဲန့ၣ် အဝဲဒၣ်မ့ၢ်လၢ TNLA သ့ၣ်တဖၣ် အဝဲဒၣ် တၢ်ဒုးကစီၣ်နီၤ ခးဝဲဒၣ်ဒုၣ်ဒါသုးမီၤစိရိၤအထဲကါဟးဂီၤတဘ့ၣ် ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီပာ်ဖျါသ့ၣ်တဖၣ်န့ၣ်လီၤနီၤ. တဲဝဲပကိကီၢ်ဒိၣ်ဖဲ ညီၤလ့ဘ့ၣ်နီၤ တၢ်လီၢ်န့ၣ် ပှၤနုာ်ခးဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤသံဝဲယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. ပကိကီၢ်ဒိၣ် ညီၤလ့ဘ့ၣ်ကီၢ်ဆၣ်မ့ၢ်လၢဝဲဒၣ်သုးက့သၢလီၢ်ကဝီၤဘၣ်နီၤ တၢ်လီၢ်တတီၤန့ၣ် ပှၤလဲၤနုာ်လီၤခးဒုၣ်ဒါသုးမီၤစိရိၤအဃိ ဒုၣ်ဒါသုးမီၤစိရိၤသံဝဲအိၣ်အဂ့ၢ်န့ၣ် တၢ်ပၢဆှၢကရူၢ်ကရၢ သုးပာ်ဖှိၣ်တကပၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 8 သီနီၤ လၢတဟါတနံၤနီၤ ဖဲမုၢ်ဟါလီၤ 4 နၣ်ရံၣ်အဆၢကတီၢ် ဖဲမဟါတနံၤ sorry ဖဲမဟါမုၢ်ဟါလီၤနီၤ ဖဲ 4 နၣ်ရံၣ်အဆၢကတီၢ် ပကိဒဲ အဝဲဒၣ်ပကိကီၢ်ဒိၣ် ဖဲညီၤလ့ဘ့ၣ်ကီၢ်ဆၣ်အကိးပူၤ ကိးဝဲလၢ ပ့စလိဝ့ၢ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢ ခလရ 264 အသုးကျိၤအံၤနီၤ ဟဲထီၣ်ဝဲလၢ ကၠီၣ်ကံဝ့ၢ် ဒီးနၢ်သးကွ့ဝ့ၢ်တခီခီန့ၣ်နီၤ ဘၣ်တိၢ်သဂၢၢ်ဝဲဒၣ်ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU KNLA သုးပာ်ဖှိၣ်သ့ၣ်တဖၣ်ဒီး PDF သုးပာ်ဖှိၣ်တဖၣ်နီၤ တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤတၢ်ခးန့ၣ် သံဝဲဒၣ်ယဲၢ်ဂၤအိၣ်ဝဲဒၣ်အဂ့ၢ်န့ၣ်နီၤ အက့ၤစိာ်က့ၤဝဲဒၣ် ကဟံးက့ၤဝဲက့ၤကၠိဝဲဒၣ်အသံအကၠိၣ်န့ၣ် န့ၢ်ဝဲခံဂၤန့ၣ်လီၤနီၤ. ဒီးတၢ်ဒုးန့ၣ် စဲးကဲထီၣ်တၢ်ဒုးန့ၣ် ဆူၣ်ဒိၣ်မးန့ၣ်လီၤနီၤ. တၢ်ဒုးကဲထီၣ်ဖဲမဟါမုၢ်ဟါလီၤမး တၢ်ဒုးတဝံၤဒံးဘၣ်ဒီး တၢ်ဒုးကဲထီၣ်ဒံးလီၤနီၤ. ဒုၣ်ဒါသုးမီၤစိရိၤအသံဝဲဒၣ်လၢတၢ်ဒုးပူၤယဲၢ်ဂၤန့ၣ် က့ၤဟံးဝဲအကၠိၣ်န့ၣ်ခံဂၤလီၤနီၤ. အဝဲသၢဂၤန့ၣ် ဟံးတုၤဝဲချုးဘၣ်နီၤ. ဒီးလၢပကိကီၢ်ဒိၣ်လၢ တၢ်လီၢ်လၢအဂၤသ့ၣ်တဖၣ်န့ၣ် တၢ်ဒုးကဲထီၣ်အိၣ်ယဲၢ်နီၤ လၢပကိကီၢ်ဒိၣ်တပၤနီၤ လၢကဲဒုးဝဲလၢအဝဲဒၣ် PDF ဖိတပၤမးနီၤ တၢ်ဒုးကဲထီၣ်အိၣ်အဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့မ့ၢ်လၢ ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ တၢ်ဒုးကဲထီၣ်ဘၣ်န့ၣ် မ့ၢ်လၢ ချၢၣ်လွံၢ်ထူၣ်မး ချၢၣ်လွံၢ်ထူၣ်ကီၢ်ဆၣ်နီၤ ညီၤလ့ဘ့ၣ် မြို့နယ် ချၢၣ်လွံၢ်ထူၣ်ကီၢ်ဆၣ်ပူၤလၢ ပ့စလိ တၢ်လီၢ်ဒီးဒုၣ်ဒါသုးမီၤစိရိၤသံဝဲယဲၢ်ဂၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးကတဲဘၣ်ဝဲဒၣ်လၢကခ့ၣ်ကီၢ်စဲၣ်နီၤ ကခ့ၣ်ကီၢ်စဲၣ် ဖဲတဂီၤညါနီၤ ဖဲဖၣ်ကးဒၣ် စဲးစ့လီၢ်ကဝီၤ ဒုၣ်ဒါသုးမီၤစိရိၤဒီးအဝဲဒၣ် SNA န့ၣ် အဝဲဒၣ် ရှမ်းနီမးနီၤ တၢ်လၢရှမ်းနီန့ၣ် ယိၤဒိၣ်အဂီၢ်န့ၣ် ယိၤဒိၣ်န့ၣ် အိၣ်ဒီးအဂီၢ်တဖု မ့ၢ်ကဲဝဲဒၣ်ကရံၣ်နံၤန့ၣ်နီၤ ဝဲဒၣ်ကညီကညီဂီၢ်န့ၣ် အယိၤဂီၢ်မးတဲနီၤ တဲလၢယိၤဂီၢ် ယိၤဂီၢ်စခါသုးကလၢၤသၢဖျၢၣ်န့ၣ်နီၤ တဂီၤညါအံၤ ကခ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲနီၤ ကခ့ၣ်ကီၢ်စဲၣ်ဖဲဖၣ်ကးကီၢ်ဆၣ်ဖဲစဲးစ့လီၢ်ကဝီၤ ကိးပူၤန့ၣ် ဒုၣ်ဒါသုးမီၤစိရိၤဒီး အဝဲဒၣ် အယိၤဂီၢ်အသုးကလၢၤ ယိၤဂီၢ်န့ၣ် ကိးဝဲလၢဖုၣ်န့ၣ် SNA မးနီၤ အသုးကလၢၤသၢဖျၢၣ်န့ၣ်ဒီး ပဝဲဒၣ်ကခ့ၣ်တၢ်ထူၣ်ဖျဲးသုးမုၢ်ဒိၣ် ဒီး PDF ဖိသုးပာ်ဖှိၣ်သ့ၣ်တဖၣ်ဖဲတဂီၤညါအံၤန့ၣ် လဲၤထီၣ်သ့န့ၢ်ဝဲဒၣ်အိၣ်န့ၣ် စဲးစ့လီၢ်ကဝီၤဖိ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးလါနိၣ်ဝ့ဘၢၣ်ဖဲတဂီၤညါအံၤ 9 နၣ်ရံၣ်အဆၢ လါနိၣ်ဝ့ဘၢၣ်တနံၤညါအံၤနီၤ 9 သီတနံၤညါအံၤနီၤ လၢမုၢ်ဂီၤခီနီၢ်ကလၢ 2 နၣ်ရံၣ်မံးနံး 40 ဆၢကတီၢ်န့ၣ် တၢ်လဲၤနုာ်ခးဝဲဒၣ်သုးမီၤစိရိၤအသုးကလၢၤသ့ၣ်တဖၣ်န့ၣ်နီၤ တုၤလၢဂီၤခီ 7 နၣ်ရံၣ်မုၢ်ဝါထီၣ်ဘျီန့ၣ် ဒုၣ်ဒါသုးမီၤစိရိၤအစခါသၢဖျၢၣ်လၢာ်န့ၣ် ပှၤသ့န့ၢ်ဘၣ်န့ၣ်လီၤနီၤ. စဲးစ့ လၢစဲးစ့အဝဲဒၣ် ဆၢလၢ်တပၤန့ၣ် ကွဲးလၢ သးယီစ့ကိနီၤ အဝဲဒၣ် သုးစခါမံၤန့ၣ် ကွဲးလၢ သးယီစ့ကိနီၤ လၢအဝဲဒၣ် လၢလၢခီတပၤန့ၣ် ဒီးလၢအဝဲဒၣ် အသုးကလၢၤလၢခီတပၤန့ၣ်ဒီး ကွဲးလၢကၠိတဒါ အဝဲဒၣ်အသုးကလၢၤကိမးနီၤ ဒီးအီၣ်ကိတဒါ သုးကလၢၤသၢဖျၢၣ်န့ၣ်ဒီး KIA ဒီး PDF သုးမုၢ်ဒိၣ်သ့ၣ်တဖၣ်နုာ်လီၤသ့န့ၢ်ဝဲန့ၣ်လီၤနီၤ. တၢ်သ့န့ၢ်ဝဲစခါန့ၣ်သၢဖျၢၣ်လီၤမးနီၤ. တဲဝဲ လၢသုးမီၤစိရိၤအသုးစခါသၢဖျၢၣ်မ့ၢ်လၢယိၤဂီၢ်အသုးစခါသ့ၣ်တဖၣ်န့ၣ် တၢ်မၤ မၤအၢမၤနး မၤကီမၤခဲဝဲဒၣ်ကမျၢၢ်ထံဖိကီၢ်ဖိအါမးအဃိန့ၣ် ပလဲၤထီၣ်သ့မၤရှဲပျီဝဲဒၣ်န့ၣ်လီၤနီၤ. မ့မ့ၢ်လၢကခ့ၣ်လီၢ်ကဝီၤအသုးက့ၢ်တၢ်စီၣ်စံးဝဲအသိး တဖဲတဂီၤညါန့ၣ် တၢ်ထီၣ်သ့န့ၢ်ဝဲဒၣ်သုးမီၤ ဖဲ 2 နၣ်ရံၣ်တုၤလၢ 2 နၣ်ရံၣ်ဆၢကတီၢ်မး တၢ်ထီၣ်သ့န့ၢ်ဝဲသုးမီၤစိရိၤအစခါသၢဖျၢၣ်န့ၣ် န့ၢ်ဝဲန့ၣ်လီၤ. မ့ၢ်လၢ ကခ့ၣ်သုးမုၢ်ဒိၣ်လၢသုးအတၢ်အသုးက့ 9 နီၤ စုဒုၣ်စုတီၤဖီလာ် အသုးရ့ၣ် 26 ဒီး PDF သုးဖိသ့ၣ်တဖၣ် ပာ်ဖှိၣ်မၤသကိးလဲၤခးဝဲဒၣ်န့ၣ်နီၤ. မ့မ့ၢ်လၢ ယိၤအသုးသ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါမးဒီး စံၣ်ထီၣ်ကွံာ်ဝဲအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်တနံၤအံၤ တၢ်ကလုာ်ထီၣ်ခးဝဲဒ်အသုးမီၤစိရိၤဒီး အစုဒုၣ်စုတီၤဖီလာ်န့ၣ်လၢ အရှမ်းန့ၣ်မး ပြည်သူ့စစ် ရှမ်းန့ၣ်သ့ၣ်တဖၣ်အသုးကလၢၤန့ၣ် အက့ၤဂုၤဝဲလီၢ်ခံလၢ ဟုမ္မလင်း တကပၤန့ၣ်လီၤနီၤ. အက့ၤဂုၤဝဲခံလၢ ဟုမ္မလင်း တကပၤန့ၣ် တဘျီဒီး ဒီးဖဲ လီၢ်ကဝီၤဖဲ အဝဲဒၣ် ဖးကးလီၢ်ကဝီၤမးနီၤ, ဖးကးလီၢ်ကဝီၤန့ၣ် ခဲဒ်သိးသုးမီၤစိရိၤအသုးကလၢၤန့ၣ် တၢ်အိၣ်တတီၢ်ဒံးတနီၤဒံးနီၤ, သ့ဝဲဒၣ်န့ၣ်ခဲလၢာ်ဘၣ်, တၢ်အိၣ်ဒံးတနီၤဒံး ကန့ၣ်အဃိန့ၣ် အဝဲဒၣ်ပထီၣ်သ့န့ၢ်ဝဲဒ်သိးသုးမီၤစိရိၤအစဲးစ့သုးကလၢၤန့ၣ် ဒ်သိးသုးမီၤစိရိၤန့ၣ် တၢ်သံတၢ်ဘၣ်တၢ်ပန့ၢ်ဝဲတၢ်စုကဝဲၤ အိၣ်ဝဲအါအါဂီၢ်နီၤ. တၢ်မၤလၢအသေးစိတ်ခီန့ၣ် တသ့ၣ်ညါလီၤတံၢ်ဘၣ်နီၤ, မ့ၢ်လၢပဃုသ့ၣ်ညါဘၣ်ဝဲအဖၢန့ၣ်နီၤ, အဝဲဒၣ် တဲပၠးဝဲန့ၣ်လီၤနီၤ. တၢ်ကစီၣ်တၢ်ကပိာ်ထွဲမ့ၢ်ဒီး ပကတဲပၠးန့ၣ်နီၤ, သ့န့ၢ်တၢ်စုကဝဲၤဆံးအါ, ဒီးပှၤန့ၢ်ဘၣ်ဝဲဒၣ်ကျိချံပီသးဆံးအါနီၤ. အဝဲန့ၣ်အိၣ်လၢပထီၣ်သ့ဝဲတဂီၤညါလီၤမးနီၤ. ပဝဲပတၢ်လီၢ်တၢ်ကျဲန့ၣ် ပထီၣ်သ့န့ၢ်ဖျိးကွ့ၢ်ကွ့ၢ်လီၤနီၤ. အဝဲဒၣ်ကချ့ၣ်ကီၢ်စဲၣ်ခဲန့ၣ် သ့န့ၢ်သၢဖျၢၣ်နီၤ. အကဲသးလၢ ပြည်သူ့စစ် မးနီၤ, ပြည်သူ့စစ် ပြည်သူ့စစ် စခန်းဒီး အဝဲဒၣ်ဒ်သိးအိၣ်ဆီလီၤသးလီၤမးနီၤ, တမ့ၢ်ထဲ ပြည်သူ့စစ် ဘၣ်. ပထီၣ်န့ၢ်ဒီးဝဲသၢဖျၢၣ်လံနီၤ ပဝဲ. မဟါတနံၤနာ်က့န့ၣ် ကချ့ၣ်န့ၣ် သ့န့ၢ်ဝဲဝ့ၢ်တဖျၢၣ် ဒီးထီၣ်သ့စခန်းန့ၣ် အိၣ်က့ၤနီၤ. မ့ၢ်တၢ်ကစီၣ်လၢမုာ်လီၤနီၤ. ပဝဲလၢကညီကီၢ်စဲၣ်ပှၤဒီးနၢ်ဟူဘၣ်နီၢ်ခါဒံးမး ထံၣ်ဘၣ်လၢ သုးက့သၢလီၢ်ကဝီၤန့ၣ် တၢ်တခးဝဲဒ်သိးသုးမီၤစိရိၤ ပ့စၢလိာ်န့ၣ် သံဝဲယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. ဒီး ကတဲပၠးဘၣ်ဒီးလၢ ကတဲပၠးဘၣ်ဒီးလၢအဝဲဒၣ် တခါလၢမကွ့နီၤ, မကွ့မ့ၢ်ယကတဲက့ၤလၢယိၤဒိၣ်ကီၢ်စဲၣ်တပၤနီၤ, တဝဲဒၣ်ဖဲမကွ့ တၢ်လဲၤထီၣ်သ့ဝဲဒ်သိးသုးမီၤစိရိၤအ ရဲစခန်း တၢ်လီၢ်တတီၤနီၤ, ဒ်သိးသုးမီၤစိရိၤသံဝဲခွံဂၤ တၢ်ကစီၣ်ပာ်ဖျါနီၤ. တဲဝဲဒၣ်ဖဲစကဲကီၢ်ဒိၣ် ကလ့ကီၢ်ဆၣ်ဖဲမၠၣ်စံနီၤ, ဒ်သိးသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် ပှၤလဲၤထီၣ်သ့န့ၢ်ဝဲဒၣ်ဒီး ပှၤန့ၢ်ဝဲဒၣ်စုကဝဲၤအိၣ်ဝဲအါဂီၢ်နီၤ. ကျိန့ၣ်ဖးညါ post ဝဲနီၤ. NUG တၢ်ဒီသဒၢဝဲၤကျိၤမူဒါခိၣ်ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. လၢအပူၤကွံာ်လံနီၤ လါနိၣ်ဝ့ဘၢၣ် 3 သီ ဂီၤခီ 6 နၣ်ရံၣ်အဆၢကတီၢ်နီၤ, ဖဲကလ့ဝ့ၢ်လၢထံထၣ်တကပၤနီၤ, ဖဲမၠၣ်စံ ဒ်သိးသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် ပှၤလဲၤနုာ်လီၤခးဝဲဒၣ်ဒီး ဒ်သိးသုးမီၤစိရိၤ ဖဲဝဲဒၣ်လါနိၣ်ဝ့ဘၢၣ် 4 သီန့ၣ် ပှၤထီၣ်သ့န့ၢ်ဝဲဒၣ်ခဲလၢာ်, န့ၢ်ဝဲဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒ်သိးသုးမီၤစိရိၤပှၤန့ၣ် သ့ၣ်ညါဘၣ်လၢအသံဝဲန့ၣ် ခွံဂၤဒၣ်, ဝဲဒၣ်တၢ်ပၢဆှၢကရူၢ်ကရၢလၢ PDF ဖိတပၤန့ၣ် လုၢ်ထီၣ်သးမူထံကပီၤလၢအိၣ်ဝဲသၢဂၤန့ၣ်လီၤနီၤ. ဒ်သိးသုးမီၤစိရိၤအကၠိၣ်ခွံဂၤန့ၣ် တၢ်သ့န့ၢ်ဝဲဒၣ်ဒီး အကၠိၣ်န့ၣ် ဘၣ်က့ၤကၠိၣ် ကၠိၣ်ဝဲတချုးဘၣ်နီၤ, ပှၤဘၣ်ထံၣ်လၢအသံကၠိၣ်ဒီး ပှၤဘၣ်ခူၣ်လီၤဘၣ်ဘၣ်က့ၤမးနီၤ. ဒီးပဝဲတၢ်ပၢဆှၢကရူၢ်ကရၢလၢ PDF တပၤန့ၣ် လုၢ်ထီၣ်သးသမူထံကပီၤလၢအိၣ်ဝဲသၢစ့ၢ်ကီးန့ၣ်နီၤ, မ့ၢ်ဝဲလၢ VAKOK နီၤ, CNDF ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤနီၤ. ခီဖျိ PDF ဖိသ့ၣ်ဝဲန့ၣ် ပာ်ဖှိၣ်မၤသကိးဒီးန့ၣ် CNDF န့ၣ် အဝဲဒၣ် ချင်းနီၤ, ချင်းသုးမုၢ်ဒိၣ်နီၤ, အဝဲဒၣ် ချင်းသုးမုၢ်ဒိၣ် ဟဲနုာ်လီၤဒုးလၢ တုၤလၢစကဲညါမးနီၤ, တၢ်ကီၢ်ကဲဘူးသးနီၤ, ကီၢ်ဆၣ်ကဲဘူးသးနီၤ ဘၣ်ဒုးယဲနီၤ. အဝဲဒၣ်အံၤန့ၣ် မ့ၢ်ဝဲဒၣ်လၢတၢ်ထီၣ်သ့န့ၢ်ဝဲဒၣ်ဒ်သိးသုးမီၤစိရိၤ အသုးကလၢၤမးနီၤ, ရဲစခန်း တၢ်လီၢ်တတီၤနီၤ တၢ်ကစီၣ်ပာ်ဖျါ, မ့ၢ်ဝဲဒၣ်တၢ်ကစီၣ်လၢအမုာ်စ့ၢ်ကီးန့ၣ်လီၤနီၤ. ဒီးကတဲပၠးဘၣ်ဒီးလၢ ဖဲနီၣ်ဆိနီၤ, တဲဖဲနီၣ်ဆိ နီၣ်ဆိလီၢ်ကဝီၤနီၤ ဒ်သိးသုးမီၤစိရိၤအသုးကျၢၤထီၣ်နီၤ ဟဲထီၣ်မး ဟဲဝဲဒၣ် အစ့ၢ်ကီးဟဲထီၣ်ဆၢကတီၢ်မးနီၤ ဟဲထီၣ်ဝဲဒၣ်သးဆၣ်ဂၤလၢထဲကါန့ၣ်သၢခိၣ်နီၤ, ဟဲထီၣ်ဝဲဆၢကတီၢ်န့ၣ် ဘၣ်တိသကိးဝဲဒၣ် ပဝဲဒၣ် TNLA နီၤ, တၢ်အီၣ်ပလီၢ်သုးမုၢ်ဒိၣ်ဒီး PDF ဖိသ့ၣ်တဖၣ် တၢ်ခးဝဲန့ၣ် ဒ်သိးသုးမီၤစိရိၤအကါထဲကါန့ၣ် ဟးဂီၤဝဲတခိၣ်နီၤ, အဝဲခံခိၣ်န့ၣ် ဂုၤဝဲလီၢ်ခံဒီး ဃၣ်က့ၤအခိၣ်ဒီးဂုၤလီၢ်ခံန့ၣ် က့ၤကဒါက့ၤဝဲဒၣ်န့ၣ်လီၤနီၤ. တဲဝဲယိၤဒိၣ်ကီၢ်စဲၣ်ဒၣ်လၢဝဲဒၣ်ကလံၤစိးတကပၤလၢနီၣ်ဆိကီၢ်ဆၣ်အကိပူၤ, ဒ်သိးသုးမီၤစိရိၤလၢအသုးကျၢၤထီၣ်ဝဲဒၣ် ဟဲမၤဝဲတၢ်စ့ၢ်ကီးနီၤ, ဟဲထီၣ်ဟ့ၣ်ဝဲတၢ်မၤစၢၤဝဲဒၣ် အကါထဲသၢဘ့ၣ်နီၤ, ဟဲထီၣ်ဝဲဆၢကတီၢ်န့ၣ် အသုးကျိၤန့ၣ် ဘၣ်တိသကိးဝဲဒီးပဝဲဒၣ် TNLA တၢ်အီၣ်ပလီၢ်သုးမုၢ်ဒိၣ်ဒီး ကမျၢၢ်တၢ်ဒီသဒၢသုးမုၢ်ဒိၣ် PDF ဖိသ့ၣ်တဖၣ်တၢ်ဒုးကဲထီၣ်ဝဲအဃိ ဒ်သိးသုးမီၤစိရိၤန့ၣ် အခးဝဲခါန့ၣ် အကါန့ၣ်ဟးဂီၤဝဲတခိၣ်နီၤ. ဒီးအဝဲခံခိၣ်န့ၣ် တၢ်ဘၣ်ဒိဘၣ်ထံးအိၣ်ယဲနီၤ, တၢ်ဘၣ်ဒိ ဃၣ်ကဒါသးဒီးဂုၤက့ၤလီၢ်ခံန့ၣ် သ့ၣ်ညါဘၣ်လၢ TNLA တဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤနီၤ. ဖဲမဟါနီၤ လၢမဟါမုၢ်ဟါလီၤ 9 နၣ်ရံၣ် 40 မံးနံးဆၢကတီၢ် ဖဲယိၤဒိၣ်ကီၢ်စဲၣ် နီၣ်ဆိကီၢ်ဆၣ် အိၣ်မခါသဝီအဂီၤထံးနီၤ, ဒ်သိးသုးမီၤစိရိၤအသုးထဲကါသၢဘ့ၣ်န့ၣ် ဟဲထီၣ်ဝဲဒၣ် အဟ့ၣ်ဝဲတၢ်မၤစၢၤဆၢကတီၢ်ခါန့ၣ်ထီၣ်န့ၣ် ဘၣ်တိသကိးဒီးပဝဲဒၣ် တအီပျီၢ်သုးမုၢ်ဒိၣ် PSLF ဒီး TNLA ဒီး NDY PDF နီၤ အဝဲဒၣ် Mandalay PDF မ့ၢ်နီၤ သုးပာ်ဖှိၣ်သ့ၣ်တဖၣ်န့ၣ် တၢ်ခးလိာ်သးခဲဒၣ်န့ၣ် ဒီးသုးမီၤစိရိၤန့ၣ် တဲန့ၣ် အဝဲဒၣ်အကါန့ၣ် တၢ်ဟး ပမၤဟးဂီၤန့ၢ်ဝဲတခိၣ်နီၤ အဝဲခံခိၣ်န့ၣ်ဒီး ဂုၤလီၢ်ခံဒီး ဂုၤက့ၤလီၢ်ခံန့ၣ်လီၤနီၤ. အဆၢကတီၢ်ခါဖဲနီၢ်ဆိလီၢ်ကဝီၤန့ၣ် နီၢ်ဆိကီၢ်ဆၣ် လီၢ်ကဝီၤအဝဲဒၣ် ဝါတရံးနီၤ ဝါတရံးန့ၣ် အဝဲဒၣ် TNLA သုးမုၢ်ဒိၣ်သ့ၣ်တဖၣ်န့ၣ် ပၢပြး ထိန်းချုပ်ဟးန့ၢ်မ့ၢ်နီၤ ဒိၣ်စိဝဲန့ၣ်ခဲလၢာ်လံနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ်ခးဝဲကျိဖးဒိၣ်နီၤ ခါအံၤခါအံၤဒီး ဘၣ်တိသကိးဝဲဒၣ်ဒီးအဝဲဒၣ် TNLA သ့ၣ်တဖၣ်န့ၣ် တၢ်ဒုးကဲထီၣ်ခဲခဲအိၣ်ဝဲဒၣ်သ့ၣ်ညါန့ၣ်လီၤ. မ့မ့ၢ်လၢ NDAA နီၤ လၢအဝဲကိးကးသုးမုၢ်ဒိၣ်တကပၤန့ၣ် တၢ်ဒုးအကတီၢ်ကိးပူၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအကါန့ၣ် ပာ်ဖျါန့ၢ်မးနွံခိၣ်နီၤ. အသးဆၣ်ကါန့ၣ်နွံခိၣ်ဒီးကျိကါဖိကဲန့ၣ်အိၣ်ဒိၣ်ဒိၣ်ထဲက့ၤနီၤ. သ့န့ၢ်ဝဲအဂ့ၢ်န့ၣ် လၢတၢ်ကစီၣ်အဖီခိၣ်န့ၣ် ပာ်ဖျါထီၣ်ဝဲလံန့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်လၢ ယိၤဒိၣ်ကီၢ်စဲၣ်ကလံၤစိးတၢ်ဒုးကစီၣ်ပာ်ဖျါဒီး ဖဲမးန့ၣ် တၢ်မၤဟးဂီၤန့ၢ်ဝဲဒၣ်ဒီး ဒုၣ်ဒါသုးမီၤစိရိၤထဲကါတဘ့ၣ်နီၤ, ထဲကါတဘ့ၣ်န့ၣ် ပှ့ၤဖးဒိၣ်ညါနီၤ. မ့မ့ၢ်လၢ မ့ၢ်အီၤလဲၣ်ဒ်လၢအဝဲဒၣ် NDAA လီၢ်ကဝီၤဒီး အမုၢ်ကလီၤနုာ်လီၤန့ၣ် ဒ်သိးတၢ်ကစီၣ်ပာ်ဖျါန့ၣ်နီၤ ထံၣ်ဘၣ်တၢ်ကစီၣ်န့ၣ် ဒိၣ်ဒိၣ်ထဲလီၤနီၤ. ဒီးဖဲမဟါကိၣ် ပှၤထီၣ်သ့ဝဲဒၣ် ဗျူဟာကုန်း သုးကလၢၤလၢတဲအတၢ်မၤမူလီၤကွံာ်န့ၣ်မ့ၢ်နီၤ. ဒီးဖဲန့ၣ်ခဲဆၢကီၢ်န့ၣ်တဲ မ့ၢ်အီၤလဲၣ်န့ၣ် အိၣ်လၢတဲတနီသရံၣ်ဘၣ်န့ၣ်နီၤ အိၣ်တနီသရံၣ်ဘျီ မုၢ်ဟါလီၤဘျီ ဟဲက့ၤထီၣ်ဝဲဒၣ်လၢန့ၣ်ဝ့ၢ်တကူၣ်ဒီးန့ၣ် ဟဲက့ၤထီၣ်ဝ့ၢ်တကူၣ်လီၤ ကအီၣ်ပယီၤပွဲဒီးတဲ Russia အခိၣ်အနၢ်သ့ၣ်တဖၣ်န့ၣ် အသုးခိၣ်သ့ၣ်တဖၣ်န့ၣ် ကအီၣ်ပယီၤပွဲကဝဲဒၣ် ကတဲတကံၢ်တၢ်က ကဆီလီၤဘၣ်နီၤ. တဘျီန့ၣ် တၢ်ကစီၣ်ဟဲနုာ်လီၤန့ၣ် တဲပှၤထီၣ်သ့ဝဲဒၣ် ဗျူဟာကုန်း ဘျီန့ၣ် မ့ၢ်အီၤလဲၣ်န့ၣ် တၢ်ဟဲက့ၤထီၣ် direct ဆဲးဆ့လၢ နေပြည်တော် လီၤ. ပှၤလၢမုၢ်နၤခီတနၤခီနီၤ မ့ၢ်ဆ့ၣ်နီၤကိးဝဲတၢ်အိၣ်ဖှိၣ်လၢဂ့ၢ်အူန့ၣ် ကိးတၢ်အိၣ်ဖှိၣ်ဂ့ၢ်အူန့ၣ် ခါ တၢ်အိၣ်ဖှိၣ်ဂ့ၢ်အူန့ၣ် န့ၢ်လီၤ တၢ်ကလုၢ်န့ၢ်လီၤလၢကဘၣ်ဒုးက့ၤမးနီၤ ဒုးက့ၤနာ်က့န့ၣ်အသုးဒီး ထဲပှၤလဲၤထီၣ် ကိးဃါန့ၣ်ဒီး စံၣ်ပာ်ကလဲၣ် ကလဲၤထီၣ်ဒုးန့ၣ် ကမၤဒ်လဲၣ်. တၢ်မၤအတၢ်ဖျဲးန့ၣ် အဝဲလၢဒုၣ်ဒါသုးမီၤစိရိၤန့ၣ် တၢ်စူၢ်နာ်အိၣ်တခါန့ၣ် ဟ့ၣ်လီၤဝဲတၢ်ကလုၢ်လၢတဲ ဒ်အဝဲသ့ၣ်အပှၤသုးတၢ်သုးကလၢၤကိးပူၤခဲလၢာ်န့ၣ်ဒၣ် ကဘၣ်ရူးဝဲဒၣ် ပရဲၣ်ယံၤစဲးတသိးဒီး ပထါသ့ၣ်ဒီးမတၤလဲၣ် မဟာရတနာသုတ်သ့ၣ်မးနီၤ မဟာသမယသုတ် သုတ်သ့ၣ်တဖၣ်န့ၣ် ဘၣ်ရူးဝဲန့ၣ် ဟ့ၣ်ဝဲဒၣ်အနံၤလါဒံးမးနီၤ ကဘၣ်တဲဒီးစိဒီးန့ၣ် ဘၣ်တဲမ့ၢ်ခိၣ်န့ၣ် တဲလၢမတၤမတၤမ့ၢ် ညိကဝဲအိၣ်မးနီၤ အကန့ၣ် ကမၤဝဲ ဟ့ၣ်ဝဲတၢ်ကလုၢ်မၤကန့ၣ်မးနီၤ မၤလၢဘၣ်တၢ်ဂၤနီတပူၤလၢၤဘၣ်နီၤ ကလဲၤခးတၢ်လၢကဘီယူၤဒီး ကဘီယူၤသိတအိၣ်လၢၤဝဲဒ်သိးတဲန့ၣ်နီၤ အဝဲ တရူးန့ၣ်ဒီး တၢ်တဆှၢနီတလၢၤဘၣ်. အတၢ်မ့ၢ်ဆှၢယကဟဲကျဲဖဲလဲၣ်ဒီး ဟဲကျဲသ့လၢ ဖဲကီၢ်ဆၢဖဲန့ၣ် တရူးကီၢ်ဆၢန့ၣ်ဒီး ဝ့ၢ်သ့ၣ်တဖၣ်ပှၤသ့န့ၢ်ကၠီမးနီၤ ကဘၣ်ဟဲပာ်တဒံးကျဲဝဲလၢ ဟဲဝဲတသ့နီတပူၤလၢၤဘၣ်. ကျဲသ့ၣ်တဖၣ်နာ်က့န့ၣ် ပှၤလဲၤတန့ၢ်လၢၤဘၣ်. ကျဲမုၢ်ဖးဒိၣ်လၢ ပြည်ထောင်စု ကျဲန့ၣ် ပှၤမၤတဲကွံာ်တိၤကၠီလံနီၤ. ကန့ၣ်အဃိန့ၣ် မ့ၢ်လၢ NDAA သုးမုၢ်ဒိၣ်လၢပှၤကတိၤတၢ်ပၢတဲ လံာ်ကၠါဝ့တဂၤန့ၣ် ဃ့ကညးဘၣ်ကမျၢၢ်ထံဖိကီၢ်ဖိစ့ၢ်ကီးမးနီၤ တဲဒၣ် ဘၣ်လၢပဒုးတၢ်ယၤတၢ်ပရှဲလဲဝဲလီၢ်ကဝီၤဆၢကတီၢ်ဒီး ဃ့ဝံသးစူၤဘၣ် ကမျၢၢ်ထံဖိကီၢ်ဖိန့ၣ်လီၤဒီး ကျဲသ့ၣ်တဖၣ်န့ၣ် ခါန့ၣ် ပကဘၣ်ပံးဃာ်န့ၣ် ပဘၣ်မၤဟးဂီၤဘၣ်စၢၤမးနီၤ. အဝဲတဲထီၣ်ဝဲန့ၣ် တၢ်ကစီၣ်န့ၣ် ပာ်ဖျါဝဲထံၣ်ဘၣ်ခဲလၢာ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဘၣ်တဲလၢအဝဲဒၣ်ကလဲၤထီၣ်ဒုးတၢ်တဂ့ၤနီၤ. အဝဲဖဲမါဒလ့န့ၣ် တၢ်ကစီၣ်ပာ်ဖျါထံၣ်ဘၣ်တဘိန့ၣ် လီၤနံၤက့ၤ ဒီးအဃိန့ၣ် ပှၤတဲဝဲဒၣ်လၢ လၢကလံၤကျါနီတမံၤမး အိၣ်ယဃုတၢ်ကစီၣ်ယကွၢ်လီၤ ယထံၣ်ဘၣ်လၢ အဖီၣ်ထီၣ်ဝဲပှၤတဲ ဖဲမါဒလ့လၢ ချမ်းမြသာစည်ဂၤ ချမ်းမြသာစည်ဂၤ လီၢ်အကဝီၤဒ့ပူၤန့ၣ် အိၣ်ဒီးဒုၣ်ဒါသုးမီၤစိရိၤအ ရဲစခန်း န့ၣ်မး ရဲစခန်း ဘျီန့ၣ် အနီၣ်ဂံၢ်နီၣ်ဒွးကအိၣ်အဂၤ 20 ဒၣ် တဲဝဲဒၣ် အဝဲကးပံတံၢ်ဃာ်အ ရဲစခန်း န့ၣ် ကၠီလံနၤ. တဘျီတဲဒၣ်ပှၤမ့ၢ်သ့ၣ်ညါလၢပှၤမ့ၢ်ဟဲထီၣ်ဒုးဖံးဒဲးဖိမ့ၢ်ထီၣ်ခးန့ၣ် အဝဲသ့ၣ်ကစံၣ်ဘျီဃီလီၤဒၣ် တၢ်စုကဝဲၤကျိဝဲန့ၣ် ပာ်တ့ၢ်ဝဲစံၣ်ဘျီဃီလီၤနၤ. တအိၣ်တူၢ်လိာ်တခးဆၢနီတမံၤဘၣ် မ့ၢ်အိၣ်တူၢ်လိာ်ခးဆၢန့ၣ် ကသံလီၤသ့ၣ်ညါနၤ. ဘၣ်တူၢ်သံသးလၢမ့ၢ်အီၤလဲၤအဂီၢ်ယဲနၤ အဝဲသ့ၣ် တဲဝဲမးနီၤ တၢ်ကစီၣ်ပာ်ဖျါန့ၣ် ခဲအံၤန့ၣ် တၢ်ကစီၣ်န့ၣ် ရၤလီၤသးတလံလံနီၤ ဘၣ်ဃးလၢပှၤထီၣ်သ့ဝဲဒၣ်လၢမကွ့ အ ရဲစခန်း တၢ်လီၢ်တီၤထံၣ်ယၤ ပှၤဃ့ဝဲဒၣ် တၢ်ကဘီယူၤ တၢ်ဟဲခးဆၢတၢ်မးနီၤ. အဝဲဒၣ်လံာ်ညါပံၣ်ကူန့ၣ် ကဘီယူၤတဟဲဘၣ်အဃိန့ၣ် ခါန့ၣ် အအိၣ်ဒီးအ video file အဝဲဒၣ်တၢ်ကလုၢ်မးနီၤ. ပှၤလီၤဝဲဒီဒူၣ်ဒီထီလၢခါန့ၣ် ကန့ၣ်အဃိန့ၣ် ပှၤသ့ၣ်ညါယဘျီန့ၣ် တဲလၢ မါဒလ့ ရဲစခန်း တၢ်လီၢ်တီၤန့ၣ် အဝဲတဲဝဲဒၣ်ပှၤမ့ၢ်ဟဲခးဒီး စံၣ်ဘျီဃီလီၤ ကျိဝဲကၠိနီၢ်ခိပှၤပာ်တီၢ်ကျါဃ့လၢနီၤ. ခီဖျိကပာ်တီၢ်ဒီး PDF ဖိကလၢာ်မးနီၤ အသးကပှ့ၤထီၣ်တၢ်ယၤယဲနီၤ ကနၣ်ကၠိဝဲလၢန့ၣ် ပှၤကဟဲခးစၢၤဘၣ် တၢ်လီၢ်တီၤန့ၣ် ပှၤအဂ့ၢ်နီၣ်ဂံၢ်နီၣ်ဒွးအိၣ်ဂၤ 20 ဒီးလၢမကွ့န့ၣ် အသံဝဲဒီးကသံဝဲဒၣ်အဂၤ 10 ဘျဲၣ်နီၤ ပှၤဖီၣ်သမူချုးနီၤဒံးမး ဒၣ်ပာ်လီၤတၢ်စုကဝဲၤဒုးဖီၣ်သးဒၣ်န့ၣ် အတသံဘၣ်ဒီးအိၣ်တနီၤဒံးမးနီၤ. ကန့ၣ်အဃိန့ၣ် ပှၤလၢထီၣ်ဒုးတၢ်န့ၣ် အသုးကျိၤထီၣ်တၢ်ဖဲမဟါ တၢ်ကစီၣ်ပတဲမ့ၢ်တၢ်တဘိအံၤနီၤ ပနီၢ်ဆိအံၤနီၤ အသုးကျိၤထီၣ်ဟဲဒီးထဲကါဒ်နီၤ တၢ်ယါမးပနၢ်ထဲကါဟးထီၣ်တဘ့ၣ်န့ၣ် မ့ၢ်လၢတၢ်သံတၢ်ဘၣ်ဒိဘၣ်ထံးအီၤဒီး တၢ်ကစီၣ်ပာ်ဖျါထီၣ်နီတမံၤဘၣ်နီၤ ဒီးကတဲပၠးဘၣ်ဒီးလၢ ဖဲမၤန့ၢ်တၢ်သံစရီနီၤ မၤန့ၢ်တၢ်သံစရီတအိၣ်အါဘၣ်နီၤ ဘၣ်ဒီး ဒုးအနံၣ်အါဘျီဒီးဒုးဝဲ ပဒုးတၢ်နံၣ်အါဘျီဒုးတလံၤပီၣ်ပဲလီၤ မဟါတနံၤန့ၣ် စးထီၣ်ခီၣ်ထံးဖဲတၢ်ကစီၣ်အံၤတဲမ့ၢ်တဘိနီၤ ပကိကီၢ်ဒိၣ်လၢညီလ့ပ့ၤကီၢ်ဆၣ်ကိးပူၤနီၤ ဖဲပ့စလီၣ်န့ၣ်နီၤ အလီၢ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲယဲၢ်ဂၤန့ၣ် လၢဝဲဒၣ်ကီၢ်သူလ့ၤပၢပြးလီၢ်ကဝီၤနီၤ ဒီးလၢကညီကီၢ်စဲၣ်ကီးတရံးန့ၣ် သံဝဲသၢဂၤနီၤ sorry ထီၣ်ဖိဃၣ်လၢန့ၣ်လၢမဲာ်ချံဝဲဒၣ် တၢ်ကစီၣ်န့ၣ် မ့ၢ်ဝဲဒၣ်လၢဘီၣ်သိၣ်ဝါသုးကျိၤထုးထီၣ်လီၤဝဲတၢ်ကစီၣ်တဘိနီၤ ယတဲနၤဝဲဒၣ် ပှၤလဲၤတၢ်လီၤဒီး drone အတၢ်ကဘီယူၤဖဲမ့ၢ်ပိၢ်မးနီၤ ဒီးတဲတၢ်သံဝဲဒၣ်သုးဒ့ခိၣ်တဂၤဒီး အဝဲဒၣ်အပှၤသုးဖိန့ၣ် ခဲလၢာ်ခံဂၤနီၤ ပှၤသုးဖိတဂၤအဝဲတဂၤန့ၣ် အရာရှိက့ၤနီၤ အဝဲတဂၤန့ၣ် ကိးဝဲလၢ အရာရှိက့ၤမး ခဲလၢာ်သံဝဲသၢဂၤတၢ်လီၢ်တီနီၤ တလၢၤကီၢ်စဲၣ်လၢကၠဲၣ်ထိၣ်ကီၢ်ဆၣ်အပူၤန့ၣ် တၢ်ဒုးကစီၣ်တဘိန့ၣ် တဲဝဲလၢမဟါလံနီၤ သံဝဲဒၣ် ကၠဲၣ်ထိၣ်န့ၣ် သံဝဲဒၣ်သၢဂၤက့ၤနီၤ အဝဲဒၣ်ခိးတၢ်ဘံၣ်တၢ်ဘၢဘၣ်လၢနုာ်လီၤခးမး မ့ၢ်လၢသ့ၣ်စဲနီၤ ပှၤတၢ်လီၤ drone မ့ၢ်ပိၢ်န့ၣ် သံဝဲတဂၤနီၤ တလၢၤကီၢ်စဲၣ်သ့ၣ်စဲနီၤ စကဲကီၢ်ဒိၣ်လၢပလဲကီၢ်ဆၣ်ပူၤန့ၣ် သံဝဲဃိးဂၤ စကဲကီၢ်ဒိၣ်လၢစကဲကီၢ် လၢစကဲကီၢ်ဆၣ်ပူၤတဂၤ သံဝဲခံဂၤနီၤ စကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် သံတဂၤနီၤ မန္တလေးကီၢ်ဒိၣ်လၢမြင်းခြံကီၢ်ဆၣ်ပူၤန့ၣ် သံဝဲခံဂၤ မန္တလေးကီၢ်ဒိၣ်လၢတောင်သာန့ၣ် သံဝဲဒၣ်တဂၤ ကရံၣ်နံၤကီၢ်စဲၣ်ဖဲဖဲခိၣ်န့ၣ် ဒုၣ်ဒါသုးမီၤစိရိၤဟဲပာ်လီၤတၢ်စုကဝဲၤတဂၤနီၤ တမၤသၢသၢဃီယဲၢ်ယဲၢ်ဘၣ် အဝဲဒၣ်အပှၤသုးဖိဟဲပာ်လီၤတၢ်စုကဝဲၤတဂၤန့ၣ် ကၠိဒီးကျိဒီးဝါလၢပှဲၤလီၤနီၤ တၢ်လၢအလင်းဝ့န့ၣ် ကဘၣ်ပာ်ယတၢ်စုကဝဲၤမးနီၤ ပာ်တၢ်စုကဝဲၤ ဒီးစကဲန့ၣ် မဟါတနံၤန့ၣ် ပှၤသ့န့ၢ်အဝ့ၢ်တဖျၢၣ်န့ၣ်တၢ် အတၢ်သံနီတဂၤ လၢနၢ်ဟူလၢပှၤဟဲလံဘျီဒီးကျိၣ်ပိၢ်သီၣ်န့ၣ် အတၢ်ဟဲထီၣ်ဒီးနီၣ်တယၢ်အဝါန့ၣ် ဟဲ ခီပညီဟ့ၣ်အရှုံးဘျီမးနီၤ ပာ်လီၤတၢ်စုကဝဲၤ ပှၤခးသံနီတဂၤလၢ်နီၤ တၢ်လီၢ်တီၤန့ၣ် အဝဲန့ၣ်ယဲန့ၣ်အဃိန့ၣ် ပှၤသ့န့ၢ်ဝဲအဝ့ၢ်တဖျၢၣ်န့ၣ် ပကိးမးလၢ ခးဘၣ်မးနီၤ ခးဘၣ် ထးသ့န့ၢ်ဝဲတဖျၢၣ်ဒံး ခးဘၣ်န့ၣ် အဝဲဒၣ် ဖဲမဟါမုၢ်ဒီးန့ၣ် န့ၢ်တဖျၢၣ်မ့ၢ်လၢဝ့ၢ်န့ၣ်လဲၣ် နီၣ်လၢၤဘၣ်နီၤ အဝဲဒၣ်စကဲန့ၣ်န့ၢ်ဝ့ၢ်သၢဖျၢၣ်လံနီၤ လၢအဝဲဒၣ် ကချ့ၣ်သုးမုၢ်ဒိၣ်ထီၣ်သ့ဝဲန့ၢ်သၢဖျၢၣ်နီၤ ဒီး PDF ဖိသုးပာ်ဖှိၣ်န့ၣ် မ့မ့ၢ်လၢ န့ၣ်တပၤန့ၣ် န့ၢ်ဝဲဒၣ် န့ၢ်ဝဲဒၣ်န့ၣ် ယဲၢ်ဖျၢၣ်နီၤ လၢ ချင်းရွှေဟော် ဘၣ် ချင်းရွှေဟော် ပန် ကျူကိ ပန်စဲ ကျူကိ ပန်စဲန့ၣ် တဝ့ၢ်တဖျၢၣ်လီၤနီၤ လၢ ဖောင်းဆိုင် ဖောင်းဆိုင်တဖျၢၣ်ဒီးလၢဝဲဒၣ် မိုးကုတ်နီၤ န့ၢ်ဖဲန့ၣ်ယဲၢ်ဖျၢၣ်ဃုဖျၢၣ်ယံၤနီၤ အတန့ၢ်ဒံးဝဲလီၤ န့ၢ်ဝဲခဲလၢာ် မျးကယၤပှဲၤပှဲၤဘၣ်န့ၣ် န့ၢ်ဒံးဝဲတဖျၢၣ်လၢကိးဝဲဒၣ်လၢ လောက်ကိုင်နီၤ လောက်ကိုင်န့ၣ် တန့ၢ်ဝဲဒံးဘၣ်နာ်က့ အိၣ်အဝဲဒၣ်ပအိၣ်ဝဲဝးတရံးလံဒီး ပကထီၣ်သ့ဝဲန့ၣ် သ့ဝဲတန့ၢ်ခဲလၢာ်ဒံးဘၣ်မးနီၤ လၢ လောက်ကိုင် တၢ် လောက်ကိုင် လၢညါန့ၣ် အဝဲဒၣ် ကိကၤအတၢ်လီၢ်လီၤမးနီၤ ကိကၤသုးမုၢ်ဒိၣ်အတၢ်လီၢ် ဒုၣ်ဒါသုးမီၤစိရိၤထီၣ်သ့န့ၢ်ဝဲန့ၣ် ခါဝဲထီၣ်သ့မးနီၤ မၤစၢၤလၢ ဟဲထီၣ်သ့န့ၢ်ပတၢ်လီၢ်ဝဲဒၣ်ကယံာ်ပူၤန့ၣ်နီၤ ထီၣ်သ့န့ၢ်ဝ့ၢ်ဒီး ဒီဒူၣ်ထဲလၢညါပူၤန့ၣ် မ့ၢ်လဲၤလၢမိၢ်ဖိက့ၤအမတၤ ဒီးလၢပလူလီၢ်ဝဲန့ၣ်ပန့ၣ် ဒုၣ်ဒါသုးမီၤစိရိၤသ့လ့ၣ်လဲၣ်ကၠီဒီးနီၤ ပဒုးလၢမဲာ်သဝီမၤနၢၤပျီန့ၣ်မးတကဲန့ၣ် အကဲန့ၣ်အဃိန့ၣ် အခီလၢညါပတၢ်လီၢ် အဲန့ၣ်တၢ်လီၢ်လီၤမခါန့ၣ် ထီၣ်သ့န့ၢ်က့ၤဝဲနီၤ ကဲန့ၣ်ဝဲပတၢ်လီၢ်နာ်က့န့ၣ် ပဘၣ်ထီၣ်သ့န့ၢ်က့ၤနီၤ ထီၣ်သ့န့ၢ်က့ၤ ထီၣ်ဆ့ၣ်နီၤက့ၤမၤနၢၤပျီမး သုးက့နွံသ့ၣ်တထီၣ်သ့လံနီၤ ဆ့ၣ်နီၤက့ၤမၤနၢၤပျီ ဆ့ၣ်နီၤက့ၤဝဲတဖံမဲာ်တဝီသ့ၣ်န့ၣ် တုၤလၢကျီၢ်ကတံကျဲဒီဘိန့ၣ် ဆ့ၣ်နီၤခဲလၢာ်န့ၣ်ဝ့ၢ်န့ၣ်နီၤ အိၣ်ခီပာ်ကၠွးနီၤ တၢ်လၢနအိၣ်ညီနီၤ လၢနဘၣ်န့ၣ်အိၣ်ဒီးဃိၣ်လိာ်ကျိဒီး နပာ်လီၤနခ့နပှၤလၢဃိၣ်လိာ်ကျိ နဟူးဂဲၤအ့ရှ့နီၤ လၢယိယဲဒၣ် နဟံးန့ၢ်လီၤနီၤ ဒီးတၢ်ကစီၣ်ခဲလၢာ်န့ၣ် ဒ်ညါအိၣ်ပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယကတၢ်ကစီၣ်အံၤ အိၣ်ဆူၣ်လီၤကီမၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.